အဝဲခဲမုၢ်ဆ့ၣ်အီၤဒ်န့ၣ် ပကဒိတၢ်ဂီၤမူတကၢ်, တနံၤညါပကတဲတၢ်တဖျၢၣ်လီၤ. တၢ်လၢပျၢၤဖျၢၣ်အံၤ တၢ်မ့ၢ်တၢ်ယသ့ၣ်ညါမံၤက့ဘၣ် သ့ၣ်ညါမံၤလၢ ကစီၤပၤဖိခွါအဂၤန့ၣ် ကိးဝဲဒိၣ်ခိၣ်ဃံ လၢအခီၣ်ထံးန့ၣ်န့ၣ် ပဒီပုၢ်ဝဲၢ်ခွါခံဂၤ အိၣ်ပုၢ်ဝဲၢ်ခွါခံဂၤလီၤ. အိၣ်ပုၢ်ဝဲၢ်ခွါခံဂၤန့ၣ် အမိၢ်အိၣ်ဝဲ ပၢ်အိၣ်ဝဲလီၤဘၣ်ဝဲ အိၣ်ပုၢ်ဝဲၢ်ခွါခံဂၤဒီး အိၣ်ဘၣ်မုာ်ဘၣ်ယုၢ်လဲၤဟး အဝဲဂၤမံၤဆူၣ် ပလီၤခံပုၢ်ဝဲၢ်ခံဂၤန့ၣ် ဟးနၤ လဲၤလဲၤတုၤလၢချၢၣ်ထူၣ်ခီၣ်ထံး အဝဲဂၤန့ၣ်တီၢ်လီၤမံ အပုၢ်ဂၤန့ၣ်မံဘၣ် မၤဒုလၢန့ၣ်လၢန့ၣ် အိၣ်တပနၢ်နၢ်ဟူ ပဟဲဃးတၢ်သီၣ်လီၤနၤ ဟၢဟါ ဟၢဟါ အိၣ်ကွၢ်ထိၣ်ပှၢ်ထီၣ်ဝဲဟဲယုၤနၤ တၢ်ဟဲယုၤဒီး ခးဝဲဒီးအတၢ်လီၤတဲာ်ညီပၢၤ လီၤတဲာ်ဘၣ်တၢ်လီၤဖျိပူၤ ဝဲပုၢ်ဂၤဒီး လဲၤမၤန့ၢ်တဟူးတဃၣ် သ့ၣ်လၢဝါအူ လဲၤခွဲးဘၣ်ဝဲအတၢ် အဝဲဂၤန့ၣ်မံဃၣ်ဃၢၤလီၤ မၤဘၢဝဲထိၣ်ဘ့ၣ်ဘၢလၢာ်ဘျီ အတၢ်ဟဲသီၣ်ဘူးထီၣ်ဘူးထီၣ် တၢ်စးထီၣ်သးခးဘၣ်တဲ ခးဘၣ်ဘၣ်တဲ နခးဘၣ်ဘၣ်ဒုး က့ၤမ့ၢ်တုၤလၢအကီၢ်ဒုးမၤတန့ၢ်လၢၤဘၣ်တဲဒၣ် ခးဒီးဆိကမိၣ်လၢအဘၣ်ဒီး နတဲတဘၣ်တဲ က့ၤတုၤလၢအကၢ်ကီၢ်ဘျီမၤန့ၢ်လၢၤဘၣ်တဲ မၤဘၣ်ဘၣ် တဲကီၢ်ကးဆှီညါန့ၣ်တဲတဲ ဘၣ်ဘၣ်ဒုးပလူၤချုးလၢၤဘၣ်တဲ ကဲကးလီၢ်ခံ က့ၤလီၢ်ခံ အစးလီၤသး စးလီၤသးတဲဒၣ် ဒီးထိၣ်ပှၢ်ထူန့ၣ်တဲ ပခးမ့ၢ်န့ၢ်န့ၣ် ဂၤဂၤန့ၣ် ပအီၣ်နီၤ တဲဝဲအဒံးဆ့လၢဆွဲပာ်န့ၣ် ပမ့ၢ်အီၣ်ဘၣ်န့ၣ် ပပၢကီၢ်န့ၢ်နွံဘ့ၣ်တဲ မ့ၢ်လၢစ့ပာ်န့ၣ် ပအီၣ်ဘၣ်ဂၤဂၤန့ၣ် ပနံၤလီၤန့ၢ်ထူဟီၣ်လီၤန့ၢ်စ့တဲ အတၢ်က့ၤက့ၤ တဲတၢ်သီၣ်ကဒါန့ၣ်ဘျီ ယၤလီၤဝဲတၢ်က့ၤယံာ်လံ ကိးဂဲၤထၢၣ်ဝဲ ကၠီကၠီတဲ ဂဲၤထၢၣ်ဂဲၤထၢၣ်တဲ အဝဲဂၤဂဲၤထၢၣ် နဒုးလီၤတဲ ပဟဲလူၤထိၣ်ပှၢ်ထူကီၢ် နသ့ၣ်ညါယၤတဲ သ့ၣ်ညါတဲ ခးဝဲဒီးအတၢ်လီၤတဲာ်တၢ်လီၤဖျိပူၤ ယလဲၤမၤဘၣ်လီၤဒီးသ့ၣ်လၢဝါအူတဃူတဃၣ်တဲ တဲဝဲ အက့ၤတဲလီၤကးသးဒ်အံၤ တဲဝဲ ပမၤမ့ၢ်န့ၢ်န့ၣ် တၢ်ဒံးဆ့လၢဆွဲပာ်န့ၣ် ပမ့ၢ်အီၣ်ဘၣ်ဂၤဂၤန့ၣ် ပပၢကီၢ်န့ၢ်နွံဘ့ၣ်တဲ လၢစ့ပာ်န့ၣ် မ့ၢ်အီၣ်ဘၣ်န့ၣ် နံၤလီၤန့ၢ်ထူဟီၣ်လီၤန့ၢ်စ့တဲ အဝဲ ယလီၤတၢ်လီၤဖျိပူၤ ယမၤဘၣ်ဒီးသ့ၣ်လၢဝါအူန့ၣ်တဲ အဝဲန့ၣ်ဘျီခွဲးလီၤ မၤကဲထီၣ်မ့ၣ်အူ ထုးဟံးထီၣ်ထိၣ်ဘ့ၣ်ဃီဝဲ ဝဲဝံၤဘျီဒီးလီၤ အဒံးဆ့န့ၣ် အီၣ်ဝဲဂၤပၤပၤ ကၠီတဲ နဲအီၣ်လၢအဆွဲပာ် ယဲယအီၣ်လၢအစ့ပာ်တဲ အီၣ်ဝဲဝံၤဒီး အီၣ်ဝဲဝံၤန့ၣ် အိၣ်သ့အိၣ်ဘၣ်ဘၣ်တဲ ထံၣ်ပဟံၣ်ပဃီဘၣ်တဲ ဘၣ်လဲၤဒိးလီၤတဲ ပလီၤကးခံပုၢ်ဝဲၢ်ခံဂၤလဲၤကးဝဲဝံၤ လဲၤတုၤကစီၤပၤဟံၣ်ဖျၢၣ် တုၤစီၤပၤဟံၣ်ဖျၢၣ်ဝဲ လဲၤထီၣ်လၢဖံမုၣ်မဲဒီး ဖံမုၣ်မဲတၢ်ထံၣ်အီၣ်တၢ် တၢ်မၤအီၣ်ဝဲမံၤအထံ အိၣ်ဝဲဒီး ဖဲအီၣ်ဂုာ်ဖံမုၣ်မဲဃုာ်န့ၣ် မၤအီၣ်မၤအီၣ်ဂုာ်ဖံမုၣ်မဲတၢ် လၢကစီၤပၤဂၤဒီးလဲၤထံၣ်န့ၣ် ဘၣ်ဒီးသး ဘၣ်သးဟ့ၣ်ဒုးအဲၣ်ဝဲလၢအဖိမုၣ်တဂၤ ဝဲ န့ၣ်ဘျီအီၣ်ဝဲအမူပှဲၤဝံၤအခီတၢ်အိၣ် ကၠီဧၢ နဲတၢ်ဂီၤတၢ်ကျၢၤအိၣ်လံတဲ ယဲယဟးဒံးတဲဝဲ နဟးနာ်က့သးပနီၣ်လိာ်သးတဂ့ၤတဲ မၢလိာ်လီၤသးသးပနီၣ်ဘၣ် အပုၢ်ဂၤဒီးလဲၤကးဝဲ လဲၤလဲၤတုၤကးလၢစီၤပၤတဝ့ၢ် တုၤစီၤပၤတဝ့ၢ်ဒီး အိၣ်ဝဲန့ၣ်ဘျီန့ၣ် အိၣ်က့ၤဒီးစီၤပၤန့ၣ် အိၣ်ဒီးစီၤပၤဒီး စီၤပၤဂၤန့ၣ် အဖိတဂၤအပိာ်ခွါ ကိးဝဲဒိၣ်ခိၣ်ဃံ ခိၣ်သၣ်ဃံဖျၢၣ်န့ၣ်ဖးဒိၣ် အကၢ်ယီၢ်ဒ့ခီန့ၣ်ဖိတံၢ်လီၤ အိၣ်ဝဲ လၢစီၤပၤဖိမုၣ်ဒီးလၢဃၣ်ဃၢၤတဝ့ၢ်ဒီး ကဲ သးဝဲအံၤန့ၣ် သးမ့ၢ်န့ၢ် စီၤပၤဖိမုၣ်ဂၤန့ၣ် သးမ့ၢ်န့ၢ်သးဝၤန့ၣ် ပမ့ၢ်အဲၣ်သးဂၤန့ၣ် သးလီၤလၢဒၢးထူဒၢးစ့ တဲဖံဒါခိၣ်လၢစ့ ဂီၤပၤဒူၣ်လၢထူ တဲဝဲ ဝဲခီဒီး သ့ၣ်ညါကးဝဲပှၤဂၤတၢ်တၢ်နံၤလီၤန့ၢ်ထူဟီၣ်လီၤန့ၢ်စ့န့ၣ် မၢဝဲအတၢ်လဲၤအိၣ်ကိး မၢမၢဝဲဒီး တၢ်လဲၤဝဲ တၢ်လဲၤခီဒီး တၢ်ထံၣ်အီၤတၢ်ကွၢ်ဝဲဂ့ၤ ကွၢ်ဂ့ၤတဲ ပိာ်မုၣ်ဂၤတၢ်တဲကးလၢ မ့ၢ်အဲၣ်သးန့ၣ် ဘၣ်သးလၢ ဒၢးထူဒၢးစ့တဲဝဲ အဝဲခီဒီး တၢ်ဟီၣ်ဝဲပှၤပိာ်ခွါဂၤန့ၣ် တၢ်ဟီၣ် ဟီၣ်ဟီၣ်ကွၢ်ထူစ့လီၤလဲၤလၢဝါ ဝါလီၤလီၤလီၤန့ၣ် အဝဲပိာ်ဝဲအဖံဒါန့ၣ် ပိာ်ပိာ်တၢ်ယၢၤဖံဒါဒါလီၤလီၤ န့ၣ်ဘျီဆဲးကိၢ်ရဲၣ်ကးဝဲန့ၣ် ကိၢ်ရဲၣ်ဝဲန့ၣ် နံၤန့ၣ်ထူဝဲလီၤဆူလၢဘီ ဘီန့ၣ် ဝဲမၤန့ၢ်ထံၣ်န့ၣ် ဒၣ်ဂီၤပၤဒူၣ်လၢထူန့ၣ် န့ၣ်ဘျီန့ၣ် မၢကး ပှၤပိာ်ခွါဂၤလၢအိၣ်ကိးန့ၣ် တဲဝဲဒၣ်လၢသးဖိခွါတဲ ခီန့ၣ် အဘၣ်သးန့ၢ်အကၢ်ဖိခွါဒိၣ်ခိၣ်ဃံဂၤန့ၣ် ဆီၣ်ဝဲလၢပှၤဂၤန့ၣ် မၢဝဲတၢ်လၢအိၣ်ကိး တၢ်ဝဲခီလဲၤအိၣ်ကိး လဲၤအိၣ်ကိး နံၣ်အါလါဘျီ န့ၣ်ဘျီန့ၣ်တဲ တၢ်ဘၣ်လဲၤအီၣ်မူး လဲၤအီၣ်ပှဲၤတဲ မၢဝဲတၢ်လဲၤအီၣ်မူး ခါဘၣ်န့ၣ် အဝဲဒိးသံးဖီမ့ၤမံဘျီန့ၣ် မၢတၢ်လဲၤအီၣ်မူး ဝဲဒီးလဲၤဝဲန့ၣ် လဲၤဒီး တဲကးလၢပိာ်မုၣ်ခွါအံၤ ဘၣ်ဟးက့ၤကံၢ်ကးစုလၢအဒၢး ဘၣ်သးဒၢးထူဒၢးစ့တဲန့ၣ် ဟဲကွၢ်တဲဝဲ ဟဲမၢလီၤကးဝဲ ပှၤညီန့ၣ်တဲ အအံၤတဲဝဲ ပိာ်မုၣ်ဂၤဒီးပိာ်ခွါဂၤအံၤ ဟ့ၣ်ပိာ်လီၤအခံတဂ့ၤ ဟးလၢဘၢၣ်စၢၤတဲဝဲ နဘၣ်ဟ့ၣ်ပိာ်လီၤအခံဘၣ်တဲ ဒီးအဝဲခီပျဲခီမၤဝဲကန့ၣ် ဟ့ၣ်ပိာ်လီၤအခံဘၣ် တၢ်ဟးက့ၤဟးက့ၤတုၤဘူးဟီၣ်လၢဒၢးဘျီဝဲ ထီၣ်န့ၢ်ဝဲပိာ်ခွါဂၤန့ၣ် ဒုးလီၤလၢဆူးပူၤ ဒုးလီၤလၢဆူးပူၤ အဝဲခီဒီး မုၢ်ဟါဒီး တၢ်ခံးဝဲမး သၢနုာ်ဝဲပိာ်မုၣ်ဂၤလၢအဖိခွါဒိၣ်ခိၣ်ဃံအိၣ်န့ၣ် ဒိၣ်ခိၣ်ဃံတၢ်တမ့ၢ်ဟဲစံၣ်ဟီၣ်ဝဲ သၢနုာ်ဝဲ ဒီး ဒုးသိးကးလၢတဲနံၤလီၤန့ၣ် ထူဟီၣ်လီၤန့ၣ်စ့ဂၤ အဝဲနၢ်ဟူဒီး အဝဲနၢ်ဟူအ့ ယပုၢ်ဂၤပဒုးလီၤတၢ်လၢဆူးပူၤ အဝဲလဲၤဝံၤန့ၣ်န့ၣ်လဲၤ လဲၤကးဝဲ ကးပတဲအၢ ပဒုးလီၤတၢ်လၢဆူးပူၤလံပုၢ်န့ၣ် အဝဲတၢ်ပၢၤကီၢ်န့ၣ်နွံဘ့ၣ်ညါန့ၣ် အဝဲအပုၢ်က့ၤအိၣ်ဖဲန့ၣ်ကီၢ်ဘ့ၣ်အဝဲပၢဝဲက့ၤ အဝဲဒီး တဲဝဲ ပအီၣ်တဲန့ၢ်အဝဲ လဲၤခွဲးအီၣ်သိးတံၢ်တံၢ်အိးအီၣ်က့ၤအပုၢ် ပုၢ်ဟဲက့ၤစံၣ်ထီၣ် ဒ်သိးကးလၢပိာ်မုၣ်ဂၤဒီး ပသၢနုာ်အီၤလၢ ကစီၤပၤဖိခွါဂၤအိၣ် ဒိၣ်ခိၣ်ဃံအိၣ် မုၢ်ဟါဒီးက့ၤမံဝဲမံဒီး အိၣ်သးသး ဖီၣ်နၢမူဂီၤ ပပိာ်မုၣ်ဂၤန့ၣ် ပိာ်မုၣ်ဂၤဒီး လဲၤတုၤနးဝဲလၢအစုနီၣ်ခံ အခီတၢ်ယီၢ်ဒ့ကၢ်မးချဲးလၢ် ချဲးလၢ် မ့ၢ်ဘျီန့ၣ်တဲဝဲအံၤအံၤ တဲဝဲ နသၢနုာ်ယၤပိာ်ခွါတမ့ၢ်လၢ လဲၤအိၣ်က့ၤအိၣ်ကိးယၤဂၤဒီး ပိာ်ခွါဒီးက့ၤညါတဲ မၤဃီပစုနီၣ်ခံဒံး ယီၢ်ဒ့ကၢ်တဲ ပၢ်န့ၣ်ဘျီ စီၤပၤဂၤမဲာ်ဆှးဂၤက့ၤန့ၣ် မုၢ်နၤမၢပှၤလဲၤ ပာ်ခိၣ်သူၣ်ကွံာ်က့ၤအဖိဂၤလဲၤမၤဘံၣ်မၤဘၢတၢ်ခံးမုၢ်ခံးတၢ်နၤန့ၣ် လၢ အဝဲပှၤပၢၤကီၢ်န့ၢ်ဂၤန့ၣ် အဝဲန့ၣ်ဘျီန့ၣ် လဲၤ အိးဟီၣ်က့ၤအပုၢ် အိးအပုၢ်တံၢ်အီၤဘျီ အဝဲလဲၤတဲဝဲ ကးက့ၢ်ဖိတဲဒၣ် ဒီးအံၤဒီးပိာ်မုၣ်ဂၤအံၤဒီးတဲဝဲ လၢအမၢယလဲၤအိၣ်ကိးအခီၣ်ထံး တဲသးဘၣ်သးလၢ ဒၢးထူဒၢးစ့တဲဝဲ ဒ်သိးတ့ၢ်စီၤပၤဂၤခီဒီး တီဟီၣ်ဝဲယၤန့ၣ် တီဟီၣ်ယၤဒီး စ့လီၤလဲၣ်လီၤလဲၣ် ပီဝဲယၢ ဃဲဃဲ ဆံးကိၢ်ရဲၣ်ဂၤယၤယနံၤဒီး လီၤလဲၤဝဲန့ၣ်ထူန့ၣ် နကွၢ်ပီၢ်ဒုး စီၤပၤဖိမုၣ်ဂၤန့ၣ် စီၤပၤန့ၣ်လီၤဝဲ နသးတလိၤတဲဝဲ, နသးလိၤဒီး ပိာ်ခွါဂၤဘၣ်, ပှၤလၢအိၣ်ကိးယၤခီၣ်ထံးပိာ်ခွါဂၤအံၤ, အဝဲန့ၣ်ဘျီန့ၣ် တၢ် မ့ၢ်တၢ်အိၣ်ကဲကုၢ်က့ၤဝဲန့ၣ် တၢ်က့ၤက့ၤဝဲအပျဲၢ်အဘီၣ်, အဝဲဒီး အဲၣ်က့ၤကးပိာ်ခွါလၢတၢ်လၢအိၣ်ကိးအဂၤန့ၣ်, အဝဲဒီပုၢ်ဝဲၢ်ခွါခံဂၤဒီး န့ၣ်ဘျီဒီး ဆီဃုာ်လီၤက့ၤအခူအဝ့ၢ်, ဖုၣ်ကိာ်လၢတၢ်လၢကျဲဖဲန့ၣ်, ကတၢၢ်ဖုၣ်ကိာ်တၢ်